ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး ပမ့ၢ်တကိးကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ တနံၤညါ 5 သီ 2026 နီၤ ပကထံၣ်ဘၣ်တၢ်ဆၢတဲာ် အဝဲဒၣ်ပှၤအမဲရကၤ အခိၣ်နၢ်တဂၤအတၢ်ကမၣ် အဝဲဒၣ်ပှၤဖီၣ်န့ၢ်ခီဖျိဝဲဒၣ်လၢအကျဲးစၢး ဖးသံဝဲဒၣ် Donald Trump လၢအမ့ၢ်ကီၢ်ခိၣ်နီၤ တၢ်တဂၤအံၤ တၢ်ပှၤလံနံၣ် 60 လံ ဘၣ်ဆၣ်နာ်က့ အိၣ်ဝဲဒၣ်လၢဃိာ်ပူၤဒီး ပှၤဆၢတဲာ်ဝဲအတၢ်ကမၣ်နီၤ အဝဲတၢ်ကစီၣ်တခါအံၤလၢ ข่าวสด ပာ်ဖျါထီၣ်ဝဲဒၣ် တဲဝဲဒၣ်လၢ အခိၣ်တီန့ၣ် တဲဝဲဒၣ် ศาลตัดสินจำคุกตลอดชีวิต အဝဲန့ၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢ စံၣ်ညီၣ်ကွီၢ်ဘျီၣ်ဒိၣ်လၢအမဲရကၤ ဆၢတဲာ်ဝဲဒၣ် Trump အဟဲဝံသးစူၤပှၤလၢအက အမံၤဝဲဒၣ်လၢ Ryan Routh အတၢ်ကမၣ်န့ၣ် မ့ၢ်ဝဲဒၣ်ကျဲးစၢးလၢကခးသံဝဲဒၣ် Donald Trump ဖဲလၢတၢ်လီၤတပြၢအခါလၢ 2 နံၣ်ပူၤကွံာ် တၢ်နာ်က့ တယံာ်ဘၣ်ဒီးပှၤဖီၣ်န့ၢ်ယပှၤထံၣ်ဝဲဒၣ် အ rapper အပျီဖျါထီၣ်ဒီး ပှၤဂၢၤဝဲဒၣ် Trump အသးသမူသ့ၣ်တဖၣ်ကျဲးစၢးခး ခးအိးထီၣ်ကျဲမး အဝဲဒၣ်တစံၣ်ပူၤဖျဲးသး ဘၣ်ဆၣ်သနာ်က့ ပှၤဖီၣ်န့ၢ်တယံာ်တဘူးဒီးတၢ်လီၢ်လၢအကမၤဘၣ် အခီပညီလၢတၢ်ကူၣ်ထီၣ်ဖးလီၤအတၢ်လီၢ်တၢ်ကျဲနီၤ 2567 နီၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲအသးနီၤ တဲဝဲဒၣ်ဒ်အံၤ တၢ်ကစီၣ်တဲဝဲဒၣ် ဖဲလၢအဝဲဒၣ်ကဲဝဲဒၣ်ပှၤလၢအကပြၢ ကီၢ်ခိၣ်ဒီး Trump အခါန့ၣ် တၢ်လီၢ်တၢ်ကျဲန့ၣ် International Golf Club လၢ အဝဲဒၣ် West Palm Beach รัฐฟลอริดา အဝဲဒၣ်န့ၣ်ဖဲဝဲဒၣ် September 2024 လၢ 24 လံ 24 25 26 ကထီၣ်ဘးပာ်လီၤဘၣ် 2 နံၣ် တစဲးတမှဲး အဝဲန့ၣ် အဝဲမ့ၢ်ပှၤလၢအကလီၤတပြၢ ကိးဘျီဒဲးန့ၣ် အဝဲတဲဆါဝဲဒၣ် Trump န့ၣ် အဃိသတးန့ၣ် လၢတၢ်ဂ့ၢ်တၢ်ကျိၤကလုာ်ကလုာ် ဃ့တီ ဃ့ပြၢဝဲဒၣ် golf ဒီး Trump ဝံၤဘျီအီၣ်ဒိဝဲဒၣ်လၢအမ့ၢ် Adolf Hitler က့ၤ အီၣ်ဒိဝဲလၢတၢ်မ့ၢ်ဝဲဒၣ် Putin က့ၤ ကန့ၣ်မး တၢ်သးတမုာ်ဘၣ်လၢတၢ်ဂ့ၢ်မတၤဒ်လဲၣ် တသ့ၣ်ညါဘၣ်. သနာ်က့တချုးလၢခးသံဝဲဒံးဘၣ်န့ၣ် ခးဝဲဒံးဘၣ်န့ၣ် ပှၤထံၣ်ဆိဒီး အဝဲဒၣ်န့ၣ် Trump အသးသမူပူၤဖျဲးဝဲ နီၢ်ကပကထံၣ်ပှၤခးသံ ပှၤဂုာ်ကျဲးစၢးခးသံ Trump န့ၣ် အိၣ်ခံဂၤနီၤ အညါဘီၣ်တဂၤ ဖဲလၢအဝဲလီၤအထီၣ်ကတိၤလီၤတၢ်ခါ မ့မ့ၢ်တၢ်တဂၤလၢအမဲာ်ညါ မ့မ့ၢ်လၢအညါဘီၣ်တဂၤန့ၣ်လၢခံ ဒီးတဲဝဲဒၣ် Bieber အပတီၢ်ထီ လၢကီၢ်အမဲရကၤန့ၣ် ထံၣ်ဝဲဒၣ်ပှၤဒိၣ်န့ၣ် ကွၢ်ဝဲဒၣ်သ့ၣ်ညါမဲာ်ချံဂ့ၤမးနီၤ ထံၣ်ဝဲတဘျီဃီန့ၣ် ဂုာ်ကျဲးစၢးမၤထူၣ်ဖျဲးထီၣ်က့ၤဝဲဒၣ် Trump န့ၣ်လီၤ. လၢတၢ် သုတဘၣ်တၢ်ခးအီၤတဂ့ၤ တခးတဝၢ်ဒံးဘၣ်. ဘၣ်ဆၣ်သနာ်က့တၢ်ကမၣ်န့ၣ် ကျဲးစၢးဒ်သိးကခးသံပှၤအကါဃၢၤ ပှၤမ့ၢ်တထံၣ်ဘၣ်သံ အဝဲဒၣ်စံၣ်ညီၣ်ကွီၢ်ဒိၣ် လၢ Aileen Cannon တဲဝဲဒၣ်နီၤ တဲဝဲဒၣ်တၢ်မၤအဝဲအံၤန့ၣ် Routh န့ၣ် အဝဲကြၢးဒိးန့ၢ်ဝဲဒၣ်တၢ်ကမၣ် တစိၤသးလၢဃိာ်ဒိၣ်အပူၤ တၢ်မၤကဲတကလုာ်န့ၣ် တကြၢးလၢကဲထီၣ်သးဒီးထံကီၢ်ခိၣ်နၢ်လၢအကလီၤ ခီၣ်ယွဲသးသ့ၣ်တဖၣ်ဘၣ်နီၤ တဲဝဲဒၣ်နီၤ. မ့မ့ၢ်လၢပီၢ်ရီ ပကတဲမး Martin Ross နီၤ အဝဲမ့ၢ်ဝဲဒၣ် Routh အပီၢ်ရီ တဲဝဲဒၣ်လၢတၢ်ဂ့ၢ်တခါအံၤတူၢ်လိာ်တသ့ဘၣ်, သးကဃ့တၢ်သးကညီၤ, ဒီးကြၢးဘၣ်လၢ Routh န့ၣ် ကအိၣ်လၢဃိာ်ပူၤထဲလၢ 27 နံၣ်ဘၣ်မတၤဒ်လဲၣ်, အဝဲဒၣ်အသးနံၣ်အိၣ်ဝဲဒၣ် 60 လံ. ဘၣ်ဆၣ်စံၣ်ညီၣ်ကွီၢ်ဆၢတဲာ်ဝဲတပျၢ်နၢ်ဃီလၢ အဝဲဒၣ်န့ၣ် ကဘၣ်အိၣ်ဝဲဒၣ်လၢ ဃိာ်ဒိၣ်ပူၤတစိၤသးတဟးထီၣ်ဘၣ်ဒီးတဒိးန့ၢ်တၢ်သဘျ့ တုၤဝဲဒၣ်လၢအသံတစုန့ၣ်လီၤ. စံးဝဲဒၣ်ကန့ၣ်နီၤ တဒိးန့ၢ်ဝဲဒၣ်တၢ်ပျၢ်တၢ်ကမၣ်နီတမံၤဘၣ်. အဝဲဒၣ်အံၤမ့ၢ်တၢ်ကစီၣ်တခါလၢ ပကတဲဒ်လဲၣ် လၢကီၢ်အမဲရကၤ တၢ်လၢတလိၣ်လၢပှၤကဆၢတဲာ်နတၢ်ကမၣ်န့ၣ် နကဘၣ်ထီၣ်ရူထီၣ်တ့တဘျုးမံၤ ပှၤကလဲၤထုးထီၣ်နလၢဃိာ်ဒိၣ်ပူၤဒီး ပျံၤထးသွဲသ့ၣ်တဖၣ် တဘျီမ့ၢ်တကတၢၢ်ဘၣ် ဘၣ်က့ၤလီၤကဒီး ခံဘျီမ့ၢ်တကတၢၢ်ဘၣ် ဘၣ်က့ၤလီၤကဒီး ဒီးတၢ်ကစီၣ်စံးဝဲဒၣ်တၢ်တဘျီညါအံၤန့ၣ် ဖဲလၢ စံၣ်ညီၣ်ကွီၢ်ဆၢတဲာ်ဝဲဒၣ်တၢ်ကမၣ်န့ၣ် Routh န့ၣ် အဝဲသးတမုာ်ဘၣ် အဝဲပှ့ၤထီၣ်တၢ်ဒီးဟံးန့ၢ်ဝဲထိၣ်ဒံးဘိ ခဲသးဘိန့ၣ် ကဆဲးလီၤကစၢ်ကီၢ်ယူဘိ ဘၣ်ဆၣ်သနာ်က့ ပၢၤကီၢ်လဲၤထုးထီၣ်ကွံာ်အီၤတထံၣ်ဃီဃီဒီး မၤထူၣ်ဖျဲးက့ၤအီၤ သ့ဝံအတၢ်စုတၢ်ကဝဲၤန့ၣ်လီၤ. အဝဲမ့ၢ်တၢ်ကစီၣ်ဖုၣ်ကိာ်ဖိ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.